ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ December ထီၣ် 7 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါတဲပၠးတၢ်ကစီၣ်ခိၣ်တီအိၣ်ဝဲဒၣ်သၢထံၣ်နီၤ. တၢ်န့ၣ်သုးက့လွံၢ်နီၤ ဖဲယ့ဖၠူဒုၣ်ဒါ သုးတၢ်လီၢ်သၢတီၤ တၢ်နုာ်ခးဒီး drone နီၤ သံဝဲဒၣ်ခွံဂၤ တၢ်ကစီၣ်ပာ်ဖျါနီၤ. သုးက့ဃုနီၤ ဖဲကီးတရံးဒီးမၠၣ်ဝတံၤ အ့ရှါကျဲမုၢ် တၢ်ဒုးကဲထီၣ်ဒီးဝဲဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါထီၣ်နီၤ. တၢ်ကတခါန့ၣ်မ့ၢ်လၢ ဝ့ၢ်တကူၣ်ဒီးမိၢ်ဘံၣ်ကဘီယူၤပျီနီၤ သုးကလၢၤတၢ်ခးအီၤဒီး ရှော့တိုက်ဒုံးနီၤ ဒုၣ်ဒါသုးမီၤစိရိၤအခိၣ်နၢ်သံဝဲဒၣ် ဒီးနပှၤသုးဖိသံဝဲအိၣ်ဝဲ 15 ဂၤနီၤ ဘၣ်ဟးဒီးကဘီယူၤခံဘ့ၣ်နီၤ တၢ်ကစီၣ်ပာ်ဖျါဝဲနီၤ. တဲဆိသုးက့လွံၢ်နီၤ သုးက့လွံၢ်န့ၣ် ဒုၣ်ဒါသုးမီၤစိရိၤဆီလီၤသးဖဲ တနီသရံၣ်ကီၢ်ဒိၣ်နီၤ ဖဲယ့ဖၠူကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်သၢတီၤ တၢ်လဲၤနုာ်ခးအီၤဒီး drone နီၤ တၢ်သံဝဲဒၣ်အသုးခိၣ်တဂၤနီၤ ပၣ်ဃုာ်ဒီးအပှၤသုးဖိခဲလၢာ်အိၣ်ဝဲခွံဂၤန့ၣ် ဖဲလါ December 6 သီန့ၣ် တီနီၢ်သုးကျိၤ ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ယ့ဖၠူကီၢ်ဆၣ်ဖဲဒဝဲၢ် ယနဲၣ်စ့ၣ်ကါနီၤ ကဘီယူၤသန့ sorry ကဘီထံးသန့မး အလီၢ်ကဝီၤဖဲန့ၣ် ဒုၣ်ဒါသုးမီၤစိရိၤဆီလီၤသးတၢ်လီၢ်သၢတီၤန့ၣ် လၢအပူၤတ့ၢ်ဝဲလါနိၣ်ဝ့ဘၢၣ် 12 သီနီၤ တၢ်လဲၤခးအီၤဒီး drone နီၤ. ဝံၤဘျီန့ၣ် လါနိၣ်ဝ့ဘၢၣ် 25 သီနာ်က့ ဖဲယ့ဖၠူ ပီဒီမူဖယါအဂီၢ်ထံးနီၤ ဒုၣ်ဒါသုးမီၤစိရိၤအသုးကလၢၤတတီၤနာ်က့န့ၣ် တၢ်လဲၤနုာ်ခးအီၤ မ့ၢ်လၢဒုၣ်ဒါသုးမီၤစိရိၤ အသုးနီၣ်ဂံၢ် 417 နီၤ ခီၣ်ချ့သုးရ့ၣ်တၢ်လီၢ်န့ၣ် တၢ်လဲၤခးဒီး drone ဒီး ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် အသုးကျိၤန့ၣ်မ့ၢ်လၢတီနီၢ်သုးကျိၤနီၤ ထုးထီၣ်ရၤဝဲတၢ်ကစီၣ်ဒီးပာ်ဖျါဝဲဒီးတၢ်ဂီၤမူလံန့ၣ်လီၤနီၤ. ဒ်သိးပာ်ဖျါတၢ်ဂီၤမူအသိးန့ၣ် တၢ်လီၤတဲာ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတီတီန့ၣ်လီၤနီၤ. ကန့ၣ်အသိးန့ၣ် အတၢ်သံတၢ်ဘၣ်ဒိဘၣ်ထံးဝဲဒၣ်ခဲလၢာ်ခွံဂၤနီၤ အသံဝဲခွံဂၤနီၤ ပၣ်ဃုာ်ဒီးအသုးခိၣ်တဂၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤန့ၣ် လၢတီနီၢ်သုးကျိၤအသုးဒ့ 6 ဒီးသုးဒ့ 7 နီၤ တၢ်ပၢဆှၢကရူၢ်သုးပာ်ဖှိၣ်သ့ၣ်တဖၣ်နီၤ PDF ဖိသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်ထုးထီၣ်ရၤဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကန့ၣ်အသိးန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်နီၤ ဃုာ်ဒီးလၢအပှၤ ခိၣ်နၢ်သ့ၣ်တဖၣ်ဂ့ၤမးနီၤ ယဲသ့ၣ်တဖၣ်ဂ့ၤ ကန့ၣ်အသိးန့ၣ် ဟဲမၤသကိးဘၣ်တၢ်ဒီးပဝဲဒၣ်တၢ်ပၢဆှၢကရူၢ်ဒီးနီၤ ဟဲဟ့ၣ်လီၤသးနီၤ မ့တမ့ၢ်ဟဲဆဲးကျိးဘၣ်ဒီးပဝဲတၢ်ပၢဆှၢကရူၢ်ဒီးတက့ၢ်န့ၣ်နီၤ တီနီၢ်သုးကျိၤ ဒုးသ့ၣ်ညါပာ်ဖျါဝဲဒၣ်န့ၣ်လီၤနီၤ. သုးက့လွံၢ်လီၢ်ကဝီၤတၢ်ကစီၣ်နီၤ တၢ်ဒုးကစီၣ်လီၤဂာ်တထံၣ်ဘၣ်န့ၣ် ထံၣ်ဘၣ်တၢ်ကစီၣ်ဖဲန့ၣ် ဘၣ်ဃးလၢကီၢ်သူလ့ၤပၢပြးလီၢ်ကဝီၤခဲလၢာ်မးနီၤ. ဒီးကတဲပၠးဘၣ်ဒီးလၢသုးက့ဃုဖဲကီးတရံး မၠၣ်ဝတံၤ အ့ရှါကျဲမုၢ်ဖီခိၣ်န့ၣ် တၢ်ဒုးကဲထီၣ်ဒီးခံဟီၣ်ခံပၤဆူၣ်ဆူၣ်ကလဲာ်လီၤနီၤ. ပဝဲဒၣ်ကညီကီၢ်စဲၣ်ဖဲကီးတရံးကီၢ်ဆၣ်အကိပူၤနီၤ ကီးတရံးဒီး မၠၣ်ဝတံၤ အ့ရှါမုၢ်ကျဲမုၢ်ဖးဒိၣ်ဖီခိၣ်န့ၣ်မး ဒုၣ်ဒါသုးမီၤစိရိၤ အသုးလၢမ့ၢ်ဝဲဒၣ် အောင်ဇေယျ အသုးကျိၤဖးဒိၣ်န့ၣ်နီၤ ဒီးပဝဲဒၣ် KNLA ဒုးသုးမုၢ်ဒိၣ်သုးက့ဃုတပၤန့ၣ် အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်ဝဲဒၣ်န့ၣ်နီၤ သ့ၣ်ညါဘၣ်လၢသုးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကီးတရံးဒီးအ့ရှါကျဲမုၢ်ဖးဒိၣ်ခိၣ်နီၤ ဒုၣ်ဒါသုးမီၤစိရိၤန့ၣ် ဒ်သိးကန့ၢ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်နီၤ စးထီၣ်မၤတၢ်ဒုးလၢအဝဲဒၣ်န့ၣ်လံမးနီၤ အောင်ဇေယျ သုးကျိၤထီၣ်လၢ လါအ့ဖြ့ၣ်ဆၢကတီၢ်လံနီၤ. ဘၣ်ဆၣ်သနာ်က့န့ၣ် တုၤခဲအံၤန့ၣ် အဝဲဒၣ် ဟံးက့ၤဝဲထီၣ်ဝဲန့ၣ်တဘၣ်မးနီၤ. ဘၣ်မနုၤလဲၣ်ဃိန့ၣ် တၢ်အိၣ်ခိးဒုးအီၤတၢ်ခးအီၤနီၤ ဒီးဒုၣ်ဒါသုးမီၤစိရိၤန့ၣ် သူဝဲဒၣ် ခဲအံၤန့ၣ် အဝဲဒၣ် အတၢ်မၤစၢၤအကလုာ်လုာ်နီၤ အဝဲဒၣ်ပှၤသုးဖိလၢ အကဲဝဲဒၣ်သုးသီတဖၣ်န့ၣ် ဆှၢထီၣ်ဝဲ အဝဲဒၣ်စ့ၢ်ကီးန့ၣ် ဟဲထီၣ်ပၣ်ဃုာ်က့ၤနီၤ ဒီးသူဝဲဒၣ်ကလံၤတၢ်ဒုးယံာ်ဒီး သူဝဲဒၣ်ကျိဖးဒိၣ်သ့ၣ်ခး တပျုၢ်တပျီၤတၢ်ကါဒံးဘၣ်နီၤ drone သ့ၣ်တဖၣ်န့ၣ် ခးဝဲဒၣ်အါဂီၢ်န့ၣ် မၤအါထီၣ်ဝဲဒၣ် အဂံၢ်အဘါဒိၣ်ထီၣ်စ့ၢ်ကီးန့ၣ်လီၤနီၤ. မၤထီၣ်ဘၣ်ဆၣ်နာ်က့န့ၣ် ဘၣ်တိသဂၢၢ်ဒီးပဝဲဒၣ် KNLA သုးကျိၤဖဲန့ၣ်တဖၣ်န့ၣ်ဒီး မ့ၢ်ဝဲဒၣ်လၢ ခိၣ်ပြးသုးကျိၤဂ့ၤမးနီၤ ဘၣ်သိၣ်ဘၣ်သုးကျိၤဂ့ၤတဖဲန့ၣ်တဖၣ်န့ၣ် အတၢ်ခးအီၤကိးမုၢ်နံၤဒဲး တၢ်ဒုးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. ဒီးတၢ်ဒုးကဲထီၣ်ဝဲဖီခိၣ်န့ၣ် ခံခီခံဘၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဒၣ်ဟီနီၤ. ဒုၣ်ဒါသုးမီၤစိရိၤန့ၣ် အတၢ်လီၢ်န့ၣ် အဓိကန့ၣ် လိၣ်ဘၣ်က့ၤဝဲဒိၣ်န့ၣ် မၠၣ်ဝတံၤနီၤ သင်္ကန်းညီနောင် ဒီးဝဲဒၣ် သ့ၣ်ဃာ်လီၤတီၢ်နီၤ အ့ရှါကျဲမုၢ်ဖးဒိၣ်ဒီတကျိၤန့ၣ် ဒ်သိး ကပၢပြးကဒိၣ်စိန့ၣ် အဝဲန့ၣ် ခဲအံၤဂုာ်ကျဲးစၢးမၤဝဲဒၣ်တၢ်ထီၣ်ဒုးဆူၣ်ဆူၣ်ကျဲန့ၣ်လီၤနီၤ. ဘၣ်ဆၣ်နာ်က့န့ၣ် သုးန့ၣ် အတၢ်ပၣ်ဃုာ်လၢသုး ပဖျိတၢ်မၤလိအသီနီၤ လၢအဖီၣ်န့ၢ်ဆူၣ်ဝဲဒၣ်သုးသ့ၣ်တဖၣ်န့ၣ် တၢ်ပၣ်ဃုာ်န့ၣ် သုးသ့ၣ်တဖၣ်နာ်က့န့ၣ် အတၢ်စံၣ်ဖျိးအါမးနီၤ ဟဲဟ့ၣ်လီၤအသးလၢပဝဲဒၣ်တၢ်ပၢဆှၢကရူၢ်ကျါအိၣ်အါမးစ့ၢ်ကီးန့ၣ်လီၤနီၤ. ခဲအံၤန့ၣ် ဒုၣ်ဒါသုးမီၤစိရိၤခါန့ၣ် အတၢ်အိၣ်ဆီလီၤသးဖဲ တီနီၢ်ဒၣ် တီနီၢ်ထံလီၤဆူနီၤ အဂီၤထံးအခိၣ်ဃၢၤသ့ၣ်တဖၣ်နီၤ လၢတီနီၢ်ကျဲလီၢ်လံၤတကပၤန့ၣ် ဖဲယၤကိၣ်တကပၤန့ၣ် အတၢ်အိၣ်ဆီလီၤသးဖဲန့ၣ် အိၣ်ဝဲအဂံၢ်ဘါအါဂီၢ်စ့ၢ်ကီးနီၤ. ဒီးဒုၣ်ဒါသုးမီၤစိရိၤန့ၣ်နီၤ တၢ်ခးဝံၤအလီၢ်ခံန့ၣ် အသုးကျိၤ အီစဲၣ်သုးကျိၤန့ၣ် ကိးအါထီၣ်ဝဲဒၣ်လၢပှၤသုးဖိလၢပဒဲကီၢ်လဲၣ် ပှၤစံးလီၤတၢ်မၤလီၤအသီသ့ၣ်တဖၣ်န့ၣ်နီၤ ဟဲပၣ်ဃုာ်အါဂီၢ်အဃိသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် တလီၤဘၣ်တၢ်ဒုးပျီပူၤနီတဘျီဒံးဧါ. ပှၤတိၢ်သဂၢၢ်ဒီးဝဲဒၣ်တၢ်ထူၣ်ဖျဲး KNLA တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲန့ၣ် အဝဲသ့ၣ်န့ၣ် ဘၣ်ဒိဘၣ်ထံးသံဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. တၢ်ကစီၣ်န့ၣ်မ့ၢ်လၢ သုးက့ဃုတၢ်ကစီၣ်မးနီၤ တၢ်ဒုးကစီၣ်လၢအဂၤတထံၣ်ဘၣ်တဲ တၢ်ဒုးကဲထီၣ်ဆူၣ်ဆူၣ်ကလဲာ်ကိးမုၢ်နံၤဒဲးလီၤနီၤ. ဒီးအံၤတခါန့ၣ် မ့ၢ်ဝဲဒၣ်လၢ တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤ မှံဘံၣ်ကဘီယူၤပျီနီၤ ကဘီယူၤပျီက့ၤ ကဘီယူၤ အသုးကလၢၤဖးဒိၣ်ကဲမးနီၤ. တၢ်လဲၤခးန့ၣ် တသ့ၣ်ညါဝဲလၢအတၢ်သံဝဲဒၣ်န့ၣ် အတၢ်သံအိၣ်မးနီၤ. တၢ်သံခဲလၢာ် 15 ဂၤနီၤ. အခိၣ်ဒိၣ်န့ၣ် ပၣ်ဃုာ်အသၢဂၤ သံဝဲဒၣ်ပှၤသုးဖိခဲလၢာ် 15 ဂၤနီၤ. ဒီးဘၣ်ဟးဒံးဝဲဒၣ်ကဘီယူၤန့ၣ်ခံဘ့ၣ်နီၤ. မ့ၢ်ဝဲလၢ BWM နီၤ. ပှၤဘၣ်မူဘၣ်ဒါတဂၤသံဝဲဒၣ်န့ၣ်လီၤနီၤ. စးထီၣ်လဲၤခးဝဲဒၣ် ဆီၣ်တဲၣ်ဒြိ 107 မမ န့ၣ် ဖဲ လါဒံၣ်စ့ဘၢၣ် 7 သီ ဖဲမဟါတနံၤနီၤ. ဖဲဂီၤမုၢ်နၤခီ 9 နၣ်ရံၣ် 43 မံးနံးအဆၢကတီၢ်န့ၣ် ဖဲမှံဘံၣ်ဝဲဒၣ် ဒုၣ်ဒါသုးမီၤစိရိၤသုးကဘီယူၤပျီန့ၣ် လဲၤခးဝဲဒၣ်န့ၣ်နီၤ. ဘၣ်ဟးဂီၤ လီၤဘၣ်ဝဲဒၣ်ဖဲပှၤပာ်ကဘီယူၤအလီၢ်မးနီၤ. ဖဲ ဝဲထွဲနီၤ, ဝဲထွဲန့ၣ် တၢ်လၢဝဲထွဲကဘီယူၤန့ၣ် မ့ၢ်ဝဲဒၣ်ကဘီယူၤဒုးသုးမး ကဘီယူၤဒုးတၢ် အပာ်ဝဲတၢ်လီၢ်တၢ်ကျဲန့ၣ် လီၤတဲာ်အဖဲန့ၣ် တဘၣ်ဟးဂီၤဝဲဒၣ်နီၤ. တၢ်လီၢ်တတီၤန့ၣ် လီၤတဲာ်ဝဲဒၣ် ဆီၣ်တဲၣ်ဒြိ န့ၣ် လီၤတဲာ်ဖဲန့ၣ် ယဲၢ်ဖျၢၣ်ဒၣ် ဘၣ်ဟးဂီၤဝဲဒၣ်ကဘီယူၤန့ၣ် Y8 နီၤ, လၢကဘီယူၤဝံစိာ်တီဆှၢကဘီယူၤတဘ့ၣ်နီၤ. ဘၣ်ဟးဂီၤဒီးဝဲဒၣ်ဒီး Y12 နီၤ, ကဘီယူၤလၢအဒုးတၢ်သ့ၣ်တဖၣ်န့ၣ် တဘ့ၣ်နီၤ, ခဲလၢာ်ဘၣ်ဟးဂီၤခံဘ့ၣ်လီၤနီၤ. ဒီးလီၤတဲာ်ဘၣ်ဒီးလၢကဘီယူၤပှၤပာ်ဃာ်ဝဲဒၣ် godown နီၤ, ကဘီယူၤကျဲကျိၤသ့ၣ်တဖၣ်နီၤ, ဒီးအရူသ့ၣ်တဖၣ်န့ၣ် တၢ်လီၤတဲာ်ဘၣ်ဖဲန့ၣ် အိၣ်ဟးဂီၤဝဲဒၣ်လီၤနီၤ. ဘၣ်ဝဲဒၣ်ဒုၣ်ဒါသုးမီၤစိရိၤအခိၣ်န့ၣ်သၢဂၤနီၤ, အပှၤသုးဖိခဲလၢာ် 12 ဂၤ, 12 ဂၤနီၤ, ပၣ်ဃုာ်ဒီးအသုးခိၣ်နီၤ ခဲလၢာ်အိၣ် 15 ဂၤနီၤ. ဒီးလၢအတၢ်ဘၣ်ဒိန့ၣ် အိၣ်ဝဲဒၣ်အခိၣ်န့ၣ်ခံဂၤ, ဒီးဘၣ်ဒိဝဲဃုာ်ဒီးပှၤသုးဖိန့ၣ်ခဲလၢာ်ယဲၢ်ဂၤ, တၢ်ဘၣ်ဒိဝဲနးနးကျဲန့ၣ်လီၤနီၤ. လီၤလီၤဆဲးဆဲးခါန့ၣ် တၢ်သ့ၣ်ညါဝဲဒၣ်တၢ်ကစီၣ်န့ၣ် အလီၤတံၢ်လီၤဆဲးန့ၣ် တၢ်ဘၣ်ဒိဝဲပှဲၤန့ၣ် တၢ်မၤဘၣ်ဆၣ်သနာ်က့န့ၣ် တၢ်သံတၢ်ဘၣ်ဒိဘၣ်ထံးန့ၣ် အိၣ်အါမးဒံးနီၤ. အဝဲဒၣ်ဒုၣ်ဒါသုးမီၤစိရိၤကဘီယူၤပျီတဘ့ၣ်န့ၣ် ပှၤလဲၤခးန့ၣ်မ့ၢ်ဒၣ် မှံဘံၣ်ကဘီယူၤပျီန့ၣ် ဟဲဒုးတၢ်လၢကရ့ၣ်နံၤကီၢ်တပၤနာ်က့န့ၣ် အသူအဝဲကဘီယူၤပျီတဘ့ၣ်လီၤနီၤ. လၢဝဲဒၣ်ကညီကီၢ်စဲၣ်တပၤန့ၣ် ကဘီယူၤပျီတဘ့ၣ်န့ၣ်က့လီၤ. ဒီးလၢတလၢၤကီၢ်နီၤ ဒီးတနီသရံၣ်ကီၢ်ဒိၣ်သ့ၣ်တဖၣ်န့ၣ် ကဘီယူၤပျီတဘ့ၣ်န့ၣ် အဓိကဝဲဒၣ် ကဘီယူၤယူၤထီၣ်ဖဲန့ၣ် ဟဲခးလီၤတၢ်မးနီၤ. အကဲဝဲလၢ အကဘီယူၤအသတြူးဝဲလၢခိၣ်သ့ၣ်နီၤ. ကန့ၣ်တၢ်လီၢ်တတီၤန့ၣ် ဘၣ်လၢကဘီယူၤမ့ၢ်ဂ့ၤန့ၣ် ဒီးသုးတၢ်ပူၤတၢ်လီၢ်သ့ၣ်တဖၣ်န့ၣ် ဟံးန့ၢ်ဝဲဒၣ်ပှၤထံဂုၤကီၢ်ဂၤသ့ၣ်တဖၣ်န့ၣ် ဟဲပာ်ဖှိၣ်ဝဲဖဲကဘီယူၤပျီဖဲမှံဘံၣ်ကဘီယူၤပျီန့ၣ်လီၤနီၤ. ကန့ၣ်အသိးန့ၣ် ဒီးတၢ်စုကဝဲၤလၢဟဲလၢတရူးသ့ၣ်တဖၣ်နာ်က့န့ၣ် အါတက့ၢ်န့ၣ် ဟဲပာ်ဖှိၣ်ဝဲဖဲ မှံဘံၣ်ကဘီယူၤပျီန့ၣ်လီၤနီၤ. ကန့ၣ်အသိးန့ၣ် ကဘီယူၤပျီတဘ့ၣ်န့ၣ် အဝဲဒၣ် မၤဘၣ်ဒိဘၣ်ထံးဝဲဒၣ် ပဝဲဒၣ်ထံဖိကီၢ်ဖိနီၤ, တၢ်ပၢၢ်ဆၢကရူၢ်ကရၢသ့ၣ်တဖၣ် တၢ်အိၣ်တၢ်ဆိးလီၢ်ကျဲနီၤ, ထံဖိကီၢ်ဖိသ့ၣ်တဖၣ်န့ၣ် အမၤဟးဂီၤဝဲဒၣ် မၤပျံၤမၤဖုးဝဲဒၣ် ပဝဲဒၣ်သ့ၣ်တဖၣ်န့ၣ် အါတက့ၢ်န့ၣ် ကဘီယူၤပျီတဘ့ၣ်နီၤ. ကန့ၣ်အသိးန့ၣ် အဝဲသ့ၣ်ခဲအံၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်လၢ BWN အသုးကရၢသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ် ကမၤဟးဝဲဒၣ်ကဘီယူၤပျီန့ၣ် အဝဲဒၣ်ကစဲးမၤဆူမဲာ်ညါအါဂီၢ်န့ၣ်ဒၣ် BWN သုးကရၢသ့ၣ်တဖၣ်န့ၣ် ထုးထီၣ်လီၤတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကဘီယူၤဒီးယူၤတၢ်ဖီခိၣ်ဒီးပခးတဘၣ်ဘၣ်ဒီး ပလဲၤခးလၢကဘီယူၤပျီဒီး တၢ်မ့ၢ်လီၤတဲာ်ဘၣ်ဟးဂီၤတဘျီတဘ့ၣ်ခံဘ့ၣ်တဘ့ၣ်ခံဘ့ၣ်န့ၣ် ကိညါမးနီၤ. မ့မ့ၢ်လၢကဘီယူၤတၢ်ဖီခိၣ်န့ၣ် ပခးန့ၣ် ကျိတအိၣ်ဘၣ်မးတဲနီၤ. ကျိလၢကလူၤဝဲဒၣ်ကဘီယူၤတအိၣ်ဘၣ် နအိၣ်လၢနခးလၢ 0.5 0.8 သ့ၣ်တဖၣ်န့ၣ် အမ့ၢ်ယူၤမ့ၢ်ဘူးဒီးနခးကဘၣ်. မ့ၢ်လၢကဘီယူၤဒုးသုးန့ၣ် နခးတဘၣ်ဘၣ်နီၤ. မ့မ့ၢ်လၢ ပှၤတဲလဲၣ်လၢဝဲ မ့မ့ၢ်လၢကဘီယူၤဒုးသုး ခးန့ၢ်မး မ့မ့ၢ်လၢ helicopter သ့ၣ်န့ၣ် ခးကန့ၢ်မးနီၤ ခးကဘၣ်မးနီၤ. အဝဲထံၣ်ဘၣ်တၢ်ကစီၣ်လီၤစ့ၣ်မုၢ်စၢ်အိၣ်ဝဲဒၣ်သၢဘိန့ၣ် တဲပၠးဘၣ်ယမိၢ်ပှၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလၢသုးလူၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.